တၢ်လၢပှၤသးပှၢ်တဲဝဲ ထံဖှံလၢအဆိ နၢ်ဒံးလၢအဆိမ့ၢ်နီၤ, ထံဖှံလၢအဆိ နၢ်ဒံးလၢအဆိ, ဒီးထံဖှံအဆိမ့ၢ်တဘၣ်ဒီးသးပှၢ်စ့ၢ်ကီးနာ်က့န့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲစ့ၢ်မး, ဒီးပမ့ၢ်ကွၢ်ကဒါက့ၤ ကျီၢ်တဒုနီၤ, ကျီၢ်တကူၣ်ဝဲနီၤ တဆိ, ကျီၢ်တဆိလၢအယူလ့ၣ်နီၤ, ယူလ့ၣ် စဝါဒီး ပ့ၤနီၣ်မ့ၢ်ဖိတကိး အိၣ်မုာ်ဆိးပၢၤ ပှၤန့ၣ်ဟါလၢအဂ့ၤကိးဒံနီၢ်ဂၤဒဲးနီၤ, တဟါညါဒုး ပထံၣ်လိာ်သးသီဘျီလံလၢယ YouTube channel ပူၤ, အဃိသတးန့ၣ်နီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ, မ်ပကနုာ်လီၤကွၢ်သကိးအံၤ တၢ်ဂီၤမူတခါအံၤ တၢ်ဂ့ၢ်တၢ်ကျိၤဘၣ်ဃးဒီး ဖဲအပူၤကွံာ်မဟါနီၤ, ပသ့ၣ်ညါဘၣ်ကိးဒံနီၢ်ဂၤဒဲးလီၤ, လၢမ့ၢ်ဝဲဒၣ်မုၢ်ယဲၢ်နံၤဟါခီဒီး ပတဲလၢ ပှၤလဲၤထိဝဲဒၣ်အါဒံအါဂၤ ပှၤမံၤဒိၣ်သၣ်ဒိၣ်လၢအမ့ၢ်ဝဲဒၣ် ပှၤကညီလၢကီၢ်တဘျုးဘ့ၣ်နီၤ ပှၤလူၤကနံၤနီၤ, အဃိသတးန့ၣ်နီၤ ကဲ ခဲအံၤပကနုာ်လီၤကွၢ်ကဒါက့ၤနီၤ, ပဝဲနၤယၤပှၤကညီဖိအကျါဒ်အမ့ၢ်ဝဲဒၣ် ဒ်သိးယတဲ ပကၠီစိလ့အူ အလဲၤထိဝဲဒၣ်နီၤ. အကဲ အဝဲတၢ်လဲၤထိတဘျီညါအံၤန့ၣ်နီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ, အဝဲ ဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်, ဒီးအဘၣ်သဂၢၢ်ဝဲဒ်လဲၣ်, ဒီးပှၤလၢအထိတဂၤန့ၣ် ပှၤလၢအထိအီၤတဂၤတဒ်လဲၣ်, အဃိသတးနဟါညါ ပကဟဲပထံၣ်နီၤဖးဒီး ပကဟဲ reaction ဒီးပကဟဲ review ဒၣ်က့ၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ, ယဟံးန့ၢ်ဝဲတၢ်ဂ့ၢ်ယဲၢ်ထံၣ်မ့ၢ်နီၤ, တၢ်ဂ့ၢ်ယဲၢ်ထံၣ်လၢယပာ်လီၤအီၤလၢအဝဲဒၣ်လၢတဟါညါ ယကဟဲတဲနၢ်ပၢၢ် ဒီးဟဲတဲစ့ၢ်ကီးဒီးဒီမုၣ်ဒီကီၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢအမ့ၢ်ဝဲဒၣ် တၢ်လဲၤထိတဘျီညါအံၤမ့ၢ်နီၤ. ကဲ အခီၣ်ထံးတၢတထံၣ်န့ၣ် ယကွဲးနီၣ်ဃာ်ဝဲဒၣ်လၢမ့ၢ်ဝဲ ဘၣ်မနုၤအဃိနီၤ, ဘၣ်မနုၤအဃိပကၠီစိလ့အူန့ၣ် အဘၣ်ဖဲးလဲၣ်နီၤ, ခီပညီ ဘၣ်မနုၤအဃိပကၠီစိလ့အူန့ၣ် အဘၣ်ရှုံးလဲၣ်မ့ၢ်နီၤ, အဘၣ်တူၢ်ရှုံးအသးလဲၣ် အဃိသတးန့ၣ် ကဲ ပမ့ၢ်ကွၢ်ကဒါက့ၤအဝဲလၢတၢ်ထိတဘျီညါ ပကၠီစိလ့အူန့ၣ် ဘၣ်တူၢ်ရှုံးဝဲလဲၣ်, ဘၣ်မနုၤအဃိလဲၣ်န့ၣ် ကဲဝဲဒၣ်လၢ ပမ့ၢ်တဲလိၤလိၤဒီး ပကထံၣ်သ့ၣ်ညါနီၤ, အဆိကတၢၢ်ဒီး ပသ့ၣ်ညါနၢ်ပၢၢ်လၢ ပှၤခံဂၤအံၤန့ၣ် အတၢ်လီၤဆီလိာ်သး, အတၢ်လီၤဆီလိာ်သးဒ်လဲၣ်န့ၣ် ပှၤအါဂၤဒ်ကသ့ၣ်ညါဝဲလၢအလီၤဆီလိာ်သးလၢအဖုၣ်ထီမ့ၢ်နီၤ, ကလီၤဆီလိာ်သးလၢအဖုၣ်ထီ, ဘၣ်ဆၣ်သနာ်က့ တမ့ၢ်ထဲန့ၣ်အဖုၣ်ထီတခါဘၣ်နီၤ, ဒီပုၢ်ဝဲၢ်သ့ၣ်, အဖုၣ်ထီတမ့ၢ်က့ၤ, ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်တဖၣ်တဂၤတဂၤဒီးအပာ်စၢၤကးမနီၤ, ပတဲလၢအတၢ်လဲၤခီဖျိန့ၣ် တဒ်သိးလိာ်သးဘၣ်, ဒီးအတၢ်ထိစ့ၢ်ကီးအကျိၤအကျဲန့ၣ် တဒ်သိးလိာ်သးစ့ၢ်ကီးဘၣ်. ဘၣ်မနုၤအဃိလဲၣ်န့ၣ် လၢ ပကၠီစိလ့အူန့ၣ် အဝဲန့ၣ်ထိဘၣ်တၢ်လၢအပာ်စၢၤကးန့ၣ် အါန့ၢ်ဒံးနီၤ ပဒ့ဖိနီၤ, နၢ်ဘံဒံး ပှၤဝဲအဝဲထိတၢ်န့ၣ် အကဲဝဲ အတခွ့ထိပှၤကညီလၢအနီၢ်ထီသံတဘီအိၣ်ဘၣ်မ့ၢ်နီၤ, အဝဲထိပှၤကညီလၢအဂံၢ်ဆူၣ်ဘါဆူၣ် ဒီးပှၤကညီလၢအဒိၣ်, ပှၤကညီလၢအဂံၢ်ပံၤမး အဂံၢ်ပံၤသ့ၣ်တဖၣ်နီၤ, ခီပညီဝဲစ့ၢ်အပာ်စၢၤကးန့ၣ် အကဲအတၢ်လဲၤခီဖျိန့ၣ် အါဝဲဒၣ်လၢအထိဝဲဒၣ်လၢပှၤကညီလၢအပှ့ၤ ပှၤကညီလၢအမးသ့ၣ်တဖၣ်နီၤ, မ့မ့ၢ်ပာ်စၢၤကးလၢပှၤကညီလၢအထီသံသ့ၣ်တဖၣ်န့ၣ် တပီအိၣ်ဘၣ်မ့ၢ်အဃိသတးန့ၣ် အဃိသတးန့ၣ် အဝဲပတဲလၢအတၢ်လဲၤခီဖျိန့ၣ် လၢဒ်တပာ်န့ၣ်တၢ်ဆဲးခါန့ၣ်မ့ၢ် ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ကဒါက့ၤဝဲန့ၣ် အကၢ်လၢပကျဲးစၢးဝဲသပှၢ်ပှၢ်စ့ၢ်ကီးလီၤနီၤ, ဒီးခံထံၣ်တထံၣ်န့ၣ် ခီပညီန့ၣ် လၢခံထံၣ်တထံၣ်န့ၣ် ပဒ့ဖိ နၢ်ဘံ ပတဲလၢ နၢ်ဘံန့ၣ် တူၢ်ဘၣ်ဝဲထဲလဲၣ်မ့ၢ်နီၤ, နီၢ်ပှၤတနီၤကျါလၢကဆိကမိၣ်ကသ့ၣ်ညါဝဲဒၣ်လၢ ပဒ့ဖိနၢ်ဘံန့ၣ်နၢၤမ့ၢ် ပဒ့ဖိနၢ်ဘံန့ၣ် ပုၢ်ဒ့တဂၤအံၤနၢၤ ဒီးပုၢ်ဒ့တဂၤသူၣ်ခုသးခု ဒီးပုၢ်ဒ့တဂၤန့ၣ် သူၣ်မုာ်သးမုာ်တဘၣ်တနီတမံၤဘၣ်နီၤ, ဘၣ်မနုၤအဃိလဲၣ် ပမ့ၢ်ကွၢ်လၢအတၢ်ထိပူၤန့ၣ်မ့ၢ်နီၤ, အဝဲန့ၣ် ပှၤတထိဘၣ်အီၤနါစိၤဘၣ်, ပကၠီစိလ့အူထိအီၤတတုၤနါစိၤဘၣ်အဃိသတးန့ၣ် ပဆိကမိၣ်ဝဲလၢ ပှၤတနီၤကျါဆိကမိၣ်လၢ easy လီၤမ့ၢ်နီၤ, စဘၣ်စဘၣ်လၢဘၣ်မနုၤအဃိတဘၣ်ဘၣ်, ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢပှၤ interview အီၤ ပှၤသံကွၢ်သံဒိးအီၤန့ၣ် အနီၢ်ကစၢ်န့ၣ် ဃးဃ့ဘၣ်ဒိဃးဃ့က့ၤနီၤ, အဃိသတးန့ၣ် ဘၣ်ဒိစံးတၢ်ဟီန့ၣ် အကဲဝဲဒၣ်လၢ ပကတဲဒ်လဲၣ် အကဲဝဲ အဝဲတမ့ၢ်လၢ ပကၠီစိလ့အူထိဘၣ်ဘၣ်နီၤ, ခီဖျိလၢအဝဲန့ၣ် ထိဝဲဒၣ်ကၠီစိလ့အူအဃိသတးန့ၣ် ဒီးကၠီစိလ့အူန့ၣ် မ့ၢ်ပှၤတဂၤလၢအပှ့ၤ မ့ၢ်ပှၤလၢအမး မ့ၢ်ပှၤလၢအဆိၣ်အဃိသတးန့ၣ် အဝဲန့ၣ် အစုစ့ၢ်ကီးဆါ အခီၣ်စ့ၢ်ကီးဆါမ့ၢ်နီၤ, အခါန့ၣ် သုမ့ၢ်နုာ်လီၤကွၢ်လၢပှၤ interview န့ၣ် သုကနၢ်ပၢၢ် ဒီး သုမ့ၢ်နၢ်ပၢၢ်ယိၤဒီး သုကနၢ်ပၢၢ်, သုမ့ၢ်တနၢ်ပၢၢ်ဘၣ်ဆၣ်န့ၣ် ဘၣ်ကျိၤထံလၢပှၤကညီကျိာ်န့ၣ် အိၣ်စ့ၢ်ကီးမ့ၢ်နီၤ, ဒ်သိး ဘၣ်မနုၤအဃိလၢပှၤခံဂၤတၢ်လီၤဆီတၢ်ထိတဘျီတၢ်လီၤဆီလိာ်သးလဲၣ်န့ၣ် အကဲဝဲဒၣ်လၢဒ်သိးပတဲမုၢ်ကီၢ်နီၤ, အတၢ်လီၤဆီလိာ်သးလၢပတဲလၢအခီၣ်ထံးထံးန့ၣ် ခီဖျိလၢလီၤဆီလိာ်သးလၢ အဖုၣ်ထီ, အဖုၣ်ထီအဃိသတးန့ၣ် အကဲတၢ်လၢပဖုၣ်တဂၤ ပထီတဂၤဒီးပထိန့ၣ် တပီသ့တပီဘၣ်စ့ၢ်ဘၣ်, ဒီးခံမံၤမံၤန့ၣ် တၢ်လီၤဆီလိာ်သးခံထံၣ်ထံၣ်န့ၣ် ဒ်သိးလၢ ပတဲလၢတၢ်လဲၤခီဖျိစ့ၢ်ကီး တဒ်သိးလၢၤဘၣ်, ဒီးသၢထံၣ်ထံၣ်န့ၣ် အတၢ်ထိစ့ၢ်ကီး တဒ်သိးလိာ်သးဘၣ်မ့ၢ်နီၤ, ပဝဲကဲဝဲ ဒ်သိးပတဲလၢမုၢ်ကီၢ်အသိးနီၤ, အဝဲပကၠီစိလ့အူန့ၣ် အဝဲမ့ၢ်ပှၤလၢအထိညီနုၢ် တၢ်လၢဘၣ်ဃးဒီးလၢ ပှၤကညီလၢအပှ့ၤ ပှၤကညီလၢအမး ပှၤကညီလၢအဆိၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲအဃိသတး အဝဲမၤလိဝဲ, မ့မ့ၢ်ပှၤကညီလၢအထီ ပျဲၤပျီၤသ့ၣ်တဖၣ်န့ၣ် တန့ၢ်ထိဘၣ်ပကကြီဘၣ်မ့ၢ်နီၤ, အဃိသတးန့ၣ် အဝဲ အတၢ်လီၤဆီလိာ်သးသ့ၣ်တဖၣ်အံၤအိၣ်ဝဲမ့ၢ်နီၤ, ဒီးအန့ၣ်န့ၣ်စ့ၢ်ကီးန့ၣ် ပဒ့ဖိနၢ်ဘံနီၤ အဝဲနၢၤ, အဝဲနၢၤန့ၣ် နၢၤဝဲလၢကျဲဒ်လဲၣ်နီၤ, အနၢၤဝဲလၢကျဲဒ်လဲၣ်နီၤ, မ့မ့ၢ်ကွၢ်တၢ်ထံၣ်န့ၣ် လီၤဆိကမိၣ်ဒိၣ်မးနီၤ, ဘၣ်မနုၤအဃိနနၢၤဝဲလၢကျဲဒ်လဲၣ်န့ၣ်, ပမ့ၢ်ကွၢ်ကဒါက့ၤလၢပှၤ interview အီၤလၢအခီၣ်ထံး ဒီးတကတီၢ်တတီၢ်သုကထံၣ်ဘၣ်လၢပဒ့ဖိနၢ်ဘံန့ၣ် ကထိဝဲဒၣ်ဒီးပကၠီစိလ့အူန့ၣ်နီၤ. အထိဝဲန့ၣ် ပတဲလိၤလိၤနီၤ, ပဆိကမိၣ်လၢပကၠီစိလ့အူန့ၣ်မ့ၢ်နီၤ အထိဝဲဒီးတုၤလၢယိၣ်ထံၣ်စးမ့ၢ်နီၤ, ခီပညီတထိဝဲတုၤလၢ round 3 ဘၣ်, အကဲဝဲ ကန့ၢ်ဒီးဖဲယိၣ်ထံၣ်န့ၣ် ယိၣ်ထံၣ်စီလီၤနီၤ. အဃိန့ၣ် ပကၠီစိလ့အူန့ၣ် ကဘၣ်ယီၤဖဲးလီၤနီၤ, ကဘၣ်ဖဲးနီၤ. အဃိသတးန့ၣ် ဘၣ်ဆၣ်သနာ်က့န့ၣ် ပဒ့ဖိနၢ်ဘံန့ၣ်ထိလံလိၤနီၤ, ပကၠီစိလ့အူန့ၣ် easy လီၤနီၤ, ဆိတ့ၢ်ဒံးလီၤနီၤ, ထိ. ဘၣ်ဆၣ်သနာ်က့န့ၣ် အဝဲန့ၣ် တၢတရီခံတရီဒ်ပှၤဆိကမိၣ်အသိးန့ၣ် အဝဲတလီၤဘၣ်မ့ၢ်နီၤ. အတလီၤဘၣ်စံးတၢ်ဟီန့ၣ် ခီပညီန့ၣ် ဖဲတၢတရီခံတရီန့ၣ် ပဒ့ဖိနၢ်ဘံန့ၣ် အိၣ်ဒီးတၢ်တိာ်နီၤ, တၢ်ရဲၣ်တၢ်ကျဲၤလၢကထိလီၤဝဲကၠီစိလ့အူ ဒ်သိး အကဲဝဲဒၣ်ထိမ့ၢ်လီၤဟီန့ၣ် ဖဲန့ၣ်ဆၢကတီၢ်န့ၣ်မ့ၢ် အမ့ၢ်နထိပှၤတဂၤန့ၣ် မ့ၢ်ပတဲလၢ နမ့ၢ်ဒ့ဖိနၢ်ဘံန့ၣ် ပပုၢ်ဒ့နၢ်ဘံန့ၣ် မ့ၢ်ပှၤတဂၤလၢအတၢ်ပာ်သူၣ်ပာ်သးဂ့ၤမ့ၢ်နီၤ, တၢ်ပာ်သူၣ်ပာ်သးဂ့ၤ ဒီးတၢ်ပာ်ထီၣ်ထီသးတအိၣ်ဘၣ်, ဒီးအဝဲဒၣ်ထိဒီးပကၠီစိလ့အူဘျီန့ၣ် ဒီးလၢအတၢ်အိၣ်မူပူၤန့ၣ် အဝဲ ဖဲပှၤ interview ကလါလီၢ်ခံတၢန့ၣ် အဝဲစံးဘျုးစံးဖှိၣ်ဒီးကၠီစိလ့အူ ဒီးအဝဲပာ်လုၢ်ပာ်ကဲယီၢ်ပာ်ကဲဒီး စံးထီၣ်ပတြၢၤဒီး ခီပညီပာ်ဝဲဒ်သိးကၠီတဂၤ ဘၣ်မနုၤဃိလဲၣ်န့ၣ် အတဲဘၣ်က့ၤအပုၢ်ဝဲၢ်မူတကိးလၢပှၤလၢကထိဒီးကၠီစိလ့အူသ့ၣ်တဖၣ်လၢခံလၢခံမ့ၢ်အိၣ်ဒံးမ့ၢ်နီၤ. အဃိသတးန့ၣ် တဲဝဲဒၣ်ကၠီစိလ့အူန့ၣ် တမ့ၢ်ပှၤကညီធម្មតាဘၣ်, ဒီးတကးဘၣ်ကၠီစိလ့အူန့ၣ် တမ့ၢ်စ့ၢ်ကီးပှၤကညီလၢ ဒ်နဆိကမိၣ်အီၤတဂၤအသိးဘၣ်မ့ၢ်နီၤ. ဘၣ်နီၤဘၣ်မနုၤဃိလဲၣ် ပှၤတနီၤဆိကမိၣ်အ့ၣ်ကၠီစိလ့အူန့ၣ် ဒိၣ်ဒီးဒ်န့ၣ်ဒ်န့ၣ်ထိဒီး easy လီၤ ဘၣ်နီၤ. ဘၣ်ဆၣ်သနာ်က့ ဒ်နဆိကမိၣ်အသိးန့ၣ် တမ့ၢ်ဒ်နဆိကမိၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် ကၠီစိလ့အူန့ၣ် အဝဲမ့ၢ်ပှၤတဂၤလၢအပှ့ၤ မ့ၢ်ပှၤတဂၤလၢအမး မ့ၢ်ပှၤတဂၤလၢအကျၢၤအဃိသတးန့ၣ် အကဲဝဲ ဒ့ဖိနၢ်ဘံန့ၣ် တဲဖျါဝဲဆူသု နမ့ၢ်ထိဒီးကၠီစိလ့အူန့ၣ် တလီၤဆီဒီးနထိဒီးန့ၣ် အဝဲထးပူၤကျီၢ်ဘၣ်နီၤ. အဃိသတးန့ၣ် နမ့ၢ်ထိဒီးကၠီစိလ့အူန့ၣ် ကဘၣ် practice နဘၣ်ကၠီလိသးလၢဂ့ၤန့ၢ်ဒံး ဂ့ၤန့ၢ်ဒံး ဂ့ၤန့ၢ်ဒံးနီၤ. အဃိသတးန့ၣ် အဃိသတးအဝဲတဲအါဝဲဒီး အဝဲဟ့ၣ်ဂံၢ်ဟ့ၣ်ဘါဒီး တဲနၢ်ပၢၢ်က့ၤမူသကိးလၢကထိဒီးကၠီစိလ့အူလၢခံလၢလာ် ဒ်သိးယတဲလၢအပူၤကွံာ်နီၤ ပှၤတဂၤအံၤနမ့ၢ်ထိအီၤန့ၣ်နီၤ ပှၤတဂၤအံၤနမ့ၢ်ထိအီၤန့ၣ် နကဘၣ်ထိအီၤလၢအဘူးမ့ၢ်နီၤ အဘူး နမ့ၢ်ထိလၢအယံၤဒံးတန့ၢ်ဘၣ်. ဒီးအဃိသတးန့ၣ် ပထံၣ်ဝဲလၢပကၠီစိလ့အူန့ၣ် ထိဝဲလၢအယံၤ အခီၣ်ထံးန့ၣ်ထိဝဲလၢအယံၤ ဘၣ်ဆၣ်သနာ်က့ ပဒ့ဖိနၢ်ဘံန့ၣ် ပၢၤကီၤကျၢၤစးလီၤနီၤ ထိဝဲနၢ်ကးထံအထိဝဲမတၤန့ၣ်လၢထွံလီၤ. ဘၣ်ဆၣ်သနာ်က့လၢခံတၢ်န့ၣ် အဝဲဂုာ်ကျဲးစၢးနုာ်လီၤဝဲဒၣ်လၢအကဆူးလၢတၢ်ဘူး ဘၣ်ဆၣ်သနာ်က့န့ၣ် လၢအဘူးအဃိသတးန့ၣ် အဝဲ ဒ့ဖိနၢ်ဘံန့ၣ် တဲဝဲဒၣ်စုနၢ်ခံမ့ၢ်နီၤ တဲဝဲဒၣ်စုနၢ်ခံ ဘျီန့ၣ် ထုးဝဲဒၣ်ခီၣ်လ့ခိၣ် ဘျီဒ်လၢ ထိဝဲတီၢ်ဝဲဒ်လၢနခိသတးန့ၣ် ပကွၢ်ကဒါက့ၤလၢအဝဲတၢ်ဂီၤမူဒီး ပကထံၣ်ဘၣ်လၢလၢပှဲၤပှဲၤလီၤမ့ၢ်နီၤ. အဃိသတးန့ၣ် အဝဲန့ၣ် ဒ်သိးလၢခံကတၢၢ်န့ၣ် အဝဲ ဒ်သိး အကနၢၤတၢ်အဂီၢ် ဒီးအဝဲဂုာ်ကျဲးစၢးန့ၣ် ထိလဲၤလိာ်နီၤ တၢ်တယုၢ်န့ၣ် ပမ့ၢ်ကွၢ်န့ၣ် ထိဝဲဒၣ်ကၠီစိလ့အူန့ၣ်ဖျါမ့ၢ်နီၤ ဘၣ်ဆၣ်သနာ်က့န့ၣ် အနီၢ်ကၠီစိလ့အူတန့ၢ်ဘၣ်နီၤ ခီပညီကၠီစိလ့အူတလီၤဘၣ် အဃိသတးန့ၣ် ပှဲၤထီၣ်ဝဲဒၣ်သၢရီ ဒီးလၢလီၢ်ခံကတၢၢ်န့ၣ် အဲၣ်ဒိးတဲ တၢ်လၢတၢ်ထိတခါအံၤန့ၣ် ဒ်သိး ဝါလၢဖဲန့ၣ်မ့ၢ်နီၤ ဒ်သိးပတဲန့ၣ် ထီဘိထီဘိန့ၣ် အဝဲမ့ၢ်တၢ်ထိတခါလၢ နမ့ၢ်နၢၤဒီးနနၢၤ နမ့ၢ်ရှုံးဒီးနရှုံး ဒီးလၢနနၢၤန့ၣ် ကျဲခံဘိ နထိပှၤတၢ်တယုၢ်ခံတယုၢ် နမ့ၢ်လီၤဒီးနနၢၤ ဒီးနကန့ၢ်ဃုာ်တဘိနၢ် ဘၣ်ဆၣ်သနာ်က့န့ၣ် လၢနမ့ၢ်တနၢၤဘၣ်ဒီး နမ့ၢ်နၢၤကလၢအမးသ့ၣ်တဖၣ်န့ၣ် နတန့ၢ်ဘိနၢ်ဘၣ် ဘၣ်ဆၣ်သနာ်က့နနၢၤ ဘၣ်ဆၣ်သနာ်က့နနၢၤလၢအမးမ့ၢ်နီၤ ဒီးပကၠီစိလ့အူရှုံးဘၣ်ဆၣ်သနာ်က့န့ၣ် ပဝဲဒ်သိးပမ့ၢ်ပကွၢ်တၢ်ဖိတဂၤအသိးန့ၣ် ပတသးဆံးသးဟးဂီၤဘၣ်နီၤ ပဟ့ၣ်ဂံၢ်ဟ့ၣ်ဘါအီၤဒီးခါဆူညါခါဆူညါ အဝဲန့ၣ် ပဝဲသ့ၣ်တဖၣ်ကအိၣ်အါထီၣ်အါဒံး မ့ၢ်ဂ့ၤပှၤတဂၤတဂၤအံၤမ့ၢ်နီၤ တၢ်လၢပှၤသးပှၢ်တဂၤ ထံဖှံလၢအဆိ နၢ်ဒံးလၢအဆိမ့ၢ်နီၤ ထံဖှံလၢအဆိ နၢ်ဒံးလၢအဆိ ဒီးထံဖှံအဆိမ့ၢ်တဘၣ်လိာ်သးဘၣ်စ့ၢ်ကီးနာ်က့န့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲစ့ၢ်မ့ၢ် လၢပကၠီစိလ့အူခီဖျိလၢအဝဲမ့ၢ်ပှၤလၢ အဆိ အကူန့ၣ်တဘၣ်လိာ်သးဘၣ်အဃိသတးန့ၣ် အဝဲထိဝဲဒၣ်ကီတစဲး ဒီးလၢခံကတၢၢ်န့ၣ် ဘၣ်ဆၣ်ဒ်လဲၣ်ဒ်လဲၣ်နာ်က့န့ၣ် ပထံၣ်လၢတၢ်ကစီၣ်န့ၣ် လီၤဝဲဒၣ်လၢ ပကၠီစိလ့အူန့ၣ် ကဘၣ်ထိထီၣ်ဝဲဒၣ်အသီတဘျီ ဘၣ်ဆၣ်သနာ်က့န့ၣ် ကဘၣ်ထိက့ၤပှၤကညီလၢအကဲယိၤလီၤမး ကဘၣ်ထိဒီးဘၣ်သီတဂၤန့ၣ် ကဲ မုၢ်နံၤမုၢ်သီဖဲလဲၣ်ဖဲလဲၣ်အီၤဒီး ပတသ့ၣ်ညါဘၣ် ဘၣ်ဆၣ်သနာ်က့ ယကပာ်လီၤဝဲဒၣ်ယ video အကပၤ ဒီးတၢ်ဂီၤတဘ့ၣ်န့ၣ်လၢအဝဲမ့ၢ်ဒၣ်ပှၤတဂၤတဂၤလၢကဘၣ်ထိဝဲဒၣ်ဒီး တဆိတဆိလၢမုၢ်နံၤမုၢ်သီမ့ၢ်ဘူးထီၣ်မး ယကတဲကဒီးအခါနီၤ အဃိသတးန့ၣ် ယတၢ်ဂီၤမူဖိဒီး ယကပာ်ပတုာ်ဖဲလီၤနီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ အိၣ်မုာ်ဆိးပၢၤ စဝါဒံဖံနီၢ်မ့ၢ်ဖီသူခိၣ်နီၢ်ဂီၤနံၤဟါလၢအဂ့ၤ တၢ်ဘျုးနၤလၢအဂ့ၤနီၤ.